ကဲနီၤ ဂီၤနံၤဟါနၤလၢအဂ့ၤနီၤ ယပှၤကလုာ်ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ တနံၤအံၤဒုး Sunday လံနီၤ. ဒီပုၢ်ဒီဝဲၢ်တံၤဖိသကိးဖိနီၤ တနံၤအံၤနီၤ ယကဟဲတဲပၠးယသု တၢ်ကစီၣ်ဖိအသီခံယုၢ်နီၤ. တၢ်ကစီၣ်ဖိတၢတၢတယုၢ်န့ၣ်နီၤ မ့ၢ်ဝဲနီၤ PDF ရေဘလူးအဖွဲ့နီၤ လဲၤခးဝဲနီၤ ပြည်သူ့စစ်ခေါင်းဆောင်လေးဦး ဒီးအပှၤ လၢတၢ်လီၢ်လၢအမ့ၢ်ဝဲနီၤ တလၢၤကီၢ်စဲၣ် ယံာ်မြို့နယ် တၢ်လီၢ်လၢအမ့ၢ်ဝဲနီၤ အယူဒီး သဝီအဃၢၤ ပြည်သူ့စစ်ခေါင်းဆောင်လၢအဟဲဆီလီၤအရူပဲန့ၣ်ဖျၢၣ် ဘၣ်တၢ်လဲၤခးအီၤလၢနီၤ ရေဘလူးအဖွဲ့န့ၣ်လီၤနီၤ. ဒီးတၢ်ကစီၣ်ခံယုၢ်တယုၢ်ဟီန့ၣ်နီၤ မ့ၢ်ဝဲဒၣ် တလၢၤကီၢ်စဲၣ်အပူၤစ့ၢ်ကီးလီၤနီၤ လၢအမ့ၢ်ဝဲဒၣ် ဘံလ့တၢ်ပၢ လၢအအိၣ်ဘူးဒီး သုးက့တၢဒီးသုးက့ယဲၢ်အဆၢနီၤ. ဆၢကတီၢ်ခါအံၤနီၤ ကမျၢၢ်ဖိတဖၣ်စံးဝဲနီၤ တရိးပှၤဒိၣ်ကျိၣ်ဒိၣ်စ့ ပှၤခူၣ်ထူဖိလွဲဖိသ့ၣ်တဖၣ်ဟဲနုာ်လီၤခူၣ်ဝဲဒၣ်ထူဖိလွဲဖိဖဲတၢ်လီၢ်ဝဲန့ၣ် အါထီၣ်အါထီၣ်ဒီးနုာ်လီၤဝဲဒၣ်အါထီၣ်ကိးမုၢ်နံၤဒဲး အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤနီၤ. ကဲ ဒီပုၢ်ဒီဝဲၢ် ပကလဲၤဆူ ပတၢ်ကစီၣ်ဖိတၢတၢတယုၢ်န့ၣ်လီၤနီၤ. တၢ်ကစီၣ်ဖိတၢတၢတယုၢ်န့ၣ်နီၤ စံးဝဲနီၤ ဖဲနီၤ တနံၤအံၤ လါနီၤ December ထီၣ် 7 သီနီၤ 11 နၣ်ရံၣ်ခွဲအဆၢကတီၢ်ဃၣ်ဃၣ်န့ၣ်နီၤ ပြည်သူ့စစ်ခေါင်းဆောင်လၢအမ့ၢ်ဝဲဒၣ်လေးဦးဒီးအပှၤ ပယီၤနီၤ ပာ်ဖှိၣ်ဒီးအဝဲ သုးမီၤစိရိၤအပှၤနီၤ တဖၣ်လၢအဟဲဆီလီၤဝဲဒၣ် အလီၢ်လၢအမ့ၢ်ဝဲဒၣ် အယူဒီး သဝီ တၢ်လီၢ် လိၣ်တလိၣ်န့ၣ်နီၤ အဝဲ တနံၤအံၤနီၤ ဘၣ်တၢ်လဲၤခးအီၤလၢ ရေဘလူးအပှၤနီၤ PDF ဖိဒီးရေဘလူးအပှၤတဖၣ်န့ၣ် ဒီး သံဝဲဒၣ်လွံၢ်ဂၤဒီး ဘၣ်ဒိဝဲဒၣ်နီၤ ပြည်သူ့စစ်ခေါင်းဆောင်လေးဦး နနာ်ကလဲၤအဂ့ၢ်န့ၣ် ရေဘလူးနီၤ အဝဲ အသုးရ့ၣ်ခိၣ်တဂၤ ထုးထီၣ်ဒီးပာ်ဖျါဝဲဒၣ်န့ၣ်လီၤနီၤ. ပှၤသ့ၣ်တဖၣ်အံၤနီၤ လၢအပူၤကွံာ်နီၤ လါနိၣ်ဝ့ဘၢၣ် 23 သီန့ၣ်နီၤ ပြည်သူ့စစ်ခေါင်းဆောင် ဒီးပယီၤသုးအပှၤပာ်ဖှိၣ်တဖၣ်လၢအဟဲဆီလီၤဝဲဒၣ်အရူဖဲနီၤ အယူဒီးသဝီအဃၢၤအံၤန့ၣ်နီၤ အဝဲဘၣ်တၢ်လဲၤခးအီၤတဘျီလံနီၤ ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်ဘၣ်ဒိဘၣ်ထံးအိၣ်ဒီး အဝဲဒၣ် ပှၤလၢနီၤ အမံၤမ့ၢ်ဝဲနီၤ ပြည်သူ့စစ်ခေါင်းဆောင်တဂၤလၢအမံၤဝဲလေးဦးတဂၤအံၤနီၤ ဖဲန့ၣ်ဆၢကတီၢ်လၢအပူၤကွံာ်တဘျီစ့ၢ်ကီး တၢ်လဲၤခးအီၤန့ၣ်နီၤ အဘၣ်ဒိနီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ်နီၤ ဘၣ်ဆၣ်သနာ်က့နီၤ လၢညါတဘျီန့ၣ် ပှၤသ့ၣ်တဖၣ်အံၤဃ့ၢ်ဖျိးဝဲဒၣ်နီၤ စံၣ်ဖျိးဝဲဒၣ်ဒီး ဘၣ်ဆၣ်ဒီး ဟဲက့ၤဆီလီၤကဒီးကဒီးအသးတဘျီကဒီးဖဲတၢ်လီၢ်ဖဲန့ၣ်နီၤ အဃိနီၤ ပသ့ၣ်ညါဘၣ်လၢနီၤ ရေဘလူးဒီးအပှၤသ့ၣ်တဖၣ်နီၤ လဲၤခးအဝဲသ့ၣ် တဂီၤညါအံၤဖဲ 11 နၣ်ရံၣ်ခွဲ အဆၢကတီၢ်ဃၣ်န့ၣ် သံဝဲလွံၢ်ဂၤဒီး ဘၣ်ဒိဝဲဒၣ်နီၤ အသုးခိၣ်လေးဦးအဂ့ၢ် နနာ်ကလဲၤအဂ့ၢ်န့ၣ် အဝဲ PDF သုးခိၣ်ကျၢၢ်ရေဘလူး ရေဘလူးနီၤ အဝဲဒၣ် သုးရ့ၣ်ခိၣ်ထုးထီၣ်ဒီးပာ်ဖျါဝဲဒၣ်န့ၣ်လီၤနီၤ. လၢတၢ်န့ၣ်အဃိနီၤ ပှၤသ့ၣ်တဖၣ်အံၤနီၤ ဘၣ်တၢ်လဲၤခးအီၤလၢညါတဘျီလံ ဘၣ်ဆၣ်သနာ်က့နီၤ တပျံၤတၢ်ဒံးဘၣ်ဒီး ဟဲက့ၤဆီလီၤကသးဒီးတဘျီ လၢတၢ်န့ၣ်အဃိသတးန့ၣ်နီၤ တၢ်လဲၤခးအဝဲသ့ၣ်ကဒီးတဘျီဒီး ဖဲတနံၤညါအံၤ လါ December ထီၣ် 7 သီ ဖဲတဂီၤညါအံၤ အနၣ်ရံၣ် 10 ဘျဲၣ် ဂီၤခီအဆၢကတီၢ်န့ၣ်လီၤနီၤ. ဒီးဖဲတၢ်လဲၤခးအဆၢကတီၢ်ဒုးနီၤ အဝဲ ပြည်သူ့စစ်ဒီးအပှၤသ့ၣ်တဖၣ်နီၤ စံၣ်ဖျိးကွံာ်ဝဲတနီၤ ဒီးသံဝဲလွံၢ်ဂၤ ဒီးဘၣ်ဒိဝဲဒၣ်တဂၤအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. မ့မ့ၢ်လၢနီၤ အဝဲဒၣ်အပြည်သူ့စစ်ခေါင်းဆောင်လေးဦးတဂၤအံၤဟီဒုးနီၤ အသံတသံဒုး တၢ်တသ့ၣ်ညါဘၣ် ဘၣ်ဆၣ်သနာ်က့နီၤ တၢ်စံးဝဲလၢနီၤ ဘၣ်ဒိ မ့ၢ်တသံဘၣ်နာ်သက့ဂ့ၤနီၤ အတၢ်ခီပညီအတၢ်ပူၤလီၢ်နီၤ တၢ်ဘၣ်ဒိဘၣ်ထံးလၢညါတဘျီအိၣ်ပာ်လံဒီး တဝီညါအံၤစ့ၢ်ကီးဒီး တၢ်ဘၣ်ဒိကထးဒီးအသီတဘျီအဃိသတးန့ၣ် မ့ၢ်တသံဘၣ်နာ်သ့ဂ့ၤဒုး ဘူးထီၣ်ဘူးလီၤဒီးဘၣ်ဒိဝဲ ဖးနးညါ ဒီးဘၣ်တၢ်ဆှၢအီၤဆူတၢ်ဆါဟံၣ်လံအဂ့ၢ်န့ၣ် အဝဲစံးအါထီၣ်ဝဲဒၣ်န့ၣ်လီၤနီၤ. ကဲဒီးပကလဲၤဆူတၢ်ကစီၣ်ဖိခံယုၢ်တယုၢ်နီၤ, တၢ်ကစီၣ်ဖိခံယုၢ်တယုၢ်ဟီန့ၣ် ဘၣ်ဃးဒီးနီၤ လၢအဘူးဒီးသုးက့တၢ တၢဒီးယဲၢ်အဘၢၣ်စၢၤနီၤ, လၢအမ့ၢ်ဝဲဒၣ်တလၢၤကီၢ်စဲၣ် ဘံလ့တၢ်ပၢအပူၤနီၤ, ပှၤတရိးဒိၣ်ကျိၣ်ဒိၣ်စ့တဖၣ် ဟဲဝၢ်လီၤဒီးနုာ်လီၤ ဟဲအါထီၣ်ဝဲဒၣ်နီၤ, ဟဲလီၤခူၣ်ဝဲဒၣ် ထူဖိလွဲဖိ အါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်န့ၣ် လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤနီၤ တၢ်စးထီၣ်ထံၣ်ဝဲဒၣ်လၢအပူၤကွံာ်လၢညါတလါလံနီၤ, အဟဲဝဲနုာ်ခူၣ်ဝဲဒၣ်ထူဘၣ်ဆၣ်တအါထဲန့ၣ်ဘၣ်နီၤ. တဘျီညါအံၤ ပထံၣ်ဝဲဒၣ်ပှၤတရိးဖိသ့ၣ်တဖၣ်အံၤနီၤ ဟဲဝဲလီၤခူၣ်ထူခူၣ်လွဲမၤထူမၤလွဲ အါထီၣ်ဝဲဒၣ်ကွ့ၢ်ကွ့ၢ်လီၢ်အဂ့ၢ်န့ၣ် ပှၤလီၢ်ကဝီၤဖိတဂၤ စံးဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤဒုးနီၤ ဟဲလီၤခူၣ်ဝဲဒၣ်ထူ ဒီးပာ်ဖှိၣ်မၤသကိးတၢ်ဒီးနီၤ အဝဲဒၣ်လီၢ်ကဝီၤပှၤဘၣ်မူဘၣ်ဒါလၢ အမ့ၢ်ဝဲဒၣ်နီၤ ခီပညီ အဝဲလီၢ်ကဝီၤ ပှၤကဲအုပ်ချုပ်ရေးမှူးသ့ၣ်တဖၣ်န့ၣ် လဲၤထီၣ်က့ၤလီၤဝဲဒၣ်ညီဒိၣ်မး ဟဲလီၤဝဲနုာ်လီၤဝဲဒၣ်အါထီၣ်ကွ့ၢ်ကွ့ၢ် ဒီးတကးဘၣ်နီၤ မ့မ့ၢ်လၢဒီး ပှၤ မ့မ့ၢ်လၢခီပညီနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ မ့ၢ်လဲၤထီၣ်က့ၤလီၤဟီဒုးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ကီဝဲဒိၣ်မးနီၤ ခီဖျိလၢနီၤ အိၣ်ဒီး အဝဲဒၣ်ဆၢကတီၢ်ခါအံၤ ခီဖျိလၢတၢ်တမုာ်တယုၢ်ဘၣ်အဃိန့ၣ် မ့မ့ၢ်လၢကမျၢၢ်ဖိသ့ၣ်တဖၣ်ခီဒုးနီၤ လဲၤထီၣ်က့ၤလီၤဝဲဒၣ်ကီဒိၣ်မး ဘၣ်ဆၣ်မ့မ့ၢ်လၢပှၤတရိးဖိနီၤ ကျိၣ်ဒိၣ်ကျိၣ်စ့ဒီးပှၤဟဲလီၤ ပှၤဟဲခူၣ်ထူဖိလွဲဖိသ့ၣ်တဖၣ်န့ၣ်နီၤ လဲၤထီၣ်လ့ၣ်လိၤက့ၤထီၣ်က့ၤလီၤဝဲညီဒိၣ်မးအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးန့ၣ်နီၤ ပှၤတၢ်ခူၣ်ထူအလီၢ်တခါအံၤနီၤ လၢအဖၢခိၣ်န့ၣ် အိၣ်ဝဲနီၤ သုးက့တၢဒီး သုးက့ယဲၢ်အဆၢနီၤ အိၣ်ဘူးဆီလီၤဝဲအသးဖဲန့ၣ်လီၤအဂ့ၢ်န့ၣ် အဝဲလီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤနီၤ လၢအပူၤကွံာ်န့ၣ်နီၤ တၢ်တထံၣ်ဝဲနီတဘျီဘၣ်နီၤ ဘၣ်ဆၣ်ဖဲအပူၤကွံာ်တလါဖိန့ၣ် တၢ်စးထီၣ်ထံၣ်ဝဲဒၣ်ပှၤတရိးဖိသ့ၣ်တဖၣ်ဟဲလီၤခူၣ်ဝဲဒၣ် ထူဖိလွဲဖိနီၤ ဘၣ်ဆၣ်ဒီးလီၤဆီဒၣ်ဖဲနီၤ တလါညါအံၤနီၤ လါ December န့ၣ် တၢ်ထံၣ်နီၤ ဝဲဒၣ် ပှၤတရိးဖိသ့ၣ်တဖၣ်န့ၣ် ဟဲလီၤဝဲနုာ်အါထီၣ်ဝဲဒၣ်ကွ့ၢ်ကွ့ၢ်အဂ့ၢ်နီၤ လၢတၢ်န့ၣ်အဃိသတးန့ၣ်နီၤ လီၢ်ကဝီၤဖိသ့ၣ်တဖၣ်တခီဒုးနီၤ လဲၤထီၣ်က့ၤလီၤကဖံးအီၣ်မၤအီၣ်မးတညီဘၣ်နီၤ ခီဖျိလၢတၢ်အိၣ်သးတဂ့ၤအဃိ ဘၣ်ဆၣ်မ့မ့ၢ်လၢပှၤဟဲ ပှၤဒိၣ်ကျိၣ်ဒိၣ်စ့ ပှၤဟဲခူၣ်ထူဖိလွဲဖိသ့ၣ်တဖၣ်အီၤဒုး ဘၣ်မနုၤဃိလၢနီၤ ပှၤသ့ၣ်တဖၣ်အံၤလ့လိၤလ့ထီၣ်ဝဲညီဒီး ခူၣ်ဝဲဒၣ်ထူဖိလွဲဖိအါထီၣ်ဝဲဒၣ် အါထီၣ်ဝဲဒၣ်ကွ့ၢ်ကွ့ၢ်လဲၣ်အဂ့ၢ်န့ၣ်နီၤ လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤ. တၢ်အဃိသတးန့ၣ် လီၢ်ကဝီၤဖိဖဲန့ၣ်တနီၤဒုး ထံၣ်ဝဲဒီးနီၤ အဝဲအသူၣ်တမုာ်သးတမုာ်ဝဲဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤ. ဘၣ်မနုၤလဲၣ်ပှၤသ့ၣ်တဖၣ်အံၤနီၤ ဖံးအီၣ်မၤအီၣ်ဝဲဒၣ်တၢ်လဲၤထီၣ်က့ၤလီၤဝဲဒၣ်ဒီး ခူၣ်ဝဲဒၣ်ထူဖိလွဲဖိန့ၣ် လ့ထီၣ်လ့လိၤဝဲဒၣ်ညီဒိၣ်မး မ့မ့ၢ်လၢပှၤသဝီဖိတခီနီၤ ကဖံးအီၣ်မၤအီၣ်လဲၤက့ၤအဂီၢ်န့ၣ် ဘၣ်ပျံၤဘၣ်ဖုးဒၣ် ကီဒိၣ်မးလၢအဝဲသ့ၣ်ဂီၢ်နီၤ. တၢ်အဃိသတးန့ၣ်နီၤ အဝဲလီၢ်ကဝီၤဖိလၢအိၣ်ဖဲန့ၣ်တဂၤစံးဝဲလၢနီၤ ခီဖျိလၢနီၤ အဝဲ တၢ်အိၣ်သးဒ်အံၤဒီးထံၣ်ဝဲဒ်အံၤအဃိန့ၣ်နီၤ ဘၣ်နီၤ အဝဲသူၣ်သ့ၣ်အသူၣ်အသးနီၤ တူၢ်ဘၣ်ဝဲဒၣ်တမုာ်စ့ၢ်ကီးဘၣ်နီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ တၢ်ကစီၣ်ဖိခံယုၢ်ဒုးကအိၣ်ဒၣ်ထဲအံၤလီၤနီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤနီၤ.